ဂီၤနံၤဟါနၤလၢအဂ့ၤ တမူတကိးသ့ၣ် အိၣ်ဆူၣ်အိၣ်ချ့ ဘၣ်မုာ်သးဖှံ ဘၣ်မုာ်ဖုလၢာ် ပဆၢနၢ်ဟူတၢ်ကစီၣ်လၢအမုာ်လီၤ. ဒီးဒ်ပဆၢကတီၢ်ဒီးပနၢ်ဟူလၢၤဘၣ်လီၤ. အဝဲ ကတဲယသုတၢ်ဂ့ၢ်တၢ်ကျိၤတခါ, အဝဲတၢ်ကစီၣ်ဒ်ပှၤကွဲးလီၤလၢပယီၤကျိာ်ဖးအါလံမ့ၢ်နီၤ. နာ်က့န့ၣ် အဝဲယက့ၤတဲက့ၤလၢပှၤကညီကျိာ် ဒ်ယနၢ်ပၢၢ်အသိး, ဒီးဆိကမိၣ်သးပုၢ်ဝဲၢ်နီၤ ကၠီလၢအဝဲ အဟ့ၣ်ဂံၢ်ဘါလိာ်သးလၢကညီစှၤကျိာ်ဒီးကအိၣ်စ့ၢ်ကီးလီၤ. အဝဲန့ၣ် တၢ်ကစီၣ်တနံၤညါအံၤ ဟးထီၣ်ဝဲဒၣ်မ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ ပတၢ်ဂံၢ်ဆူၣ်ဘါဆူၣ်လီၤ. ဒ်ပမ့ၢ်ကညီမိၢ်ဖိအသိးန့ၣ် ပသူၣ်ဂ့ၤဝါဂ့ၤ ပဂီၢ်ဂ့ၤဘီဂ့ၤ ထဲတမံၤပခိၣ်နူာ်ပူၤ ပသးပူၤ မ့ၢ်အိၣ်လၢပှၤကညီဖိ, ဒီးပှၤကညီဖိမၤကညီဖိတၢ်မၤန့ၣ် ပသးမုာ်ဒိၣ်မး ပသးခုဒိၣ်မးလီၤ. အဝဲ တၢ်ကစီၣ်န့ၣ် စးထီၣ်သးဒ်လဲၣ်န့ၣ် အဝဲတၢ်ကစီၣ်တၢတခါန့ၣ် ယဟံးန့ၢ်လၢအဝဲ ဒူပျၢ်ယၤကီၢ်ရ့ၣ်တၢ်ကစီၣ်အပူၤ ကွဲးလီၤဒၣ်တနံၤညါအံၤ အဝဲဘၣ်ဃးဒီး KNDO သုးရ့ၣ် 6 လၢအအိၣ်သူၣ်လီၤဆီလီၤအသးလၢ ပကတဲလၢသုးက့ 6 ဟီၣ်ကဝီၤပူၤန့ၣ်လီၤ. အဝဲတနံၤညါအံၤန့ၣ် အဝဲပှၤကွဲးဝဲဒၣ် ကွဲးဝဲဒၣ်ဒ်လဲၣ်န့ၣ် သုးက့ 6 ဟီၣ်ကဝီၤပူၤ KNDO သုးရ့ၣ် 6 သုးရ့ၣ် 6 လၢပာ်ဖှိၣ်ဒၣ်သကိးတၢ်သိၣ်မှံၤသ့ၣ်တဖၣ်န့ၣ် အဝဲ ခီပညီ ထီၣ်န့ၢ်ဝဲဒၣ် ထီၣ်န့ၢ်ဝဲပယီၤတၢ်လီၢ်တမ့ၢ်ဘၣ်. အဝဲ ခဲအံၤန့ၣ် ပယီၤထိသုးကျိၤလဲလိာ်လီၤ. လၢအအိၣ်တပၤန့ၣ်မ့ၢ်နီၤ အဝဲ အအိၣ်တပၤ မ့ၢ်နီၤ ကြၢးတုၤကိးဝဲ လၢဖဲန့ၣ်တပၤန့ၣ် အဝဲပယီၤအသုးန့ၣ်ဟဲဝဲဒၣ်သုးရ့ၣ်န့ၣ်သၢဘ့ၣ်မ့ၢ်နီၤ သုးရ့ၣ်န့ၣ်သၢဘ့ၣ် ဒီးဖဲလၢအဝဲဟဲထီၣ်ဝဲဒၣ်ဒီး ဘၣ်သဂၢၢ်ဝဲဒၣ်ဒီး KNDO သုးရ့ၣ် 6 ဟီၣ်ကဝီၤပူၤန့ၣ်လီၤ. ဒီးခဲအံၤန့ၣ် တၢ်ဒုးဖးဆူညါ လၢတၢ်ဒုးဆူၣ်ဒ်န့ၣ်အဃိန့ၣ် ပကွၢ်က့ၤလၢ အဝဲ ပယီၤအသုးတခီန့ၣ် ခီဖျိပှၤဒုးအီၤန့ၣ် တၢ်ဒုးကဲထီၣ်ဝဲဒၣ်ဆဲးတဲ 5 သီလံ. တၢ်ဒုးကဲထီၣ်ဝဲဒၣ် 5 သီ ဒီးအဝဲန့ၣ် ပထံၣ်ဘၣ်လၢ အဝဲ ပယီၤသုးန့ၣ် အဝဲသံဝဲဒၣ် ပှၤ 32 ဂၤ, ပယီၤသုးန့ၣ် သံဝဲဒၣ် 32 ဂၤ, ဒီးဘၣ်ဒိဝဲဒၣ်ဟီန့ၣ် ဘၣ်ဒိဝဲဒၣ် ပှၤဃိးဂၤ, ကွဲးဒၣ်ဃိးဂၤ, အဝဲန့ၣ် မ့ၢ်ဝဲဒၣ်တၢ်ကစီၣ်တခါလၢအပာ်ဖျါထီၣ်ဝဲဒၣ်, ဒီးတၢ်ဒုးတၢ်ယၤန့ၣ်ကဲထီၣ်ဝဲဒၣ်, ဒီးပထံၣ်ဘၣ်လၢ ပယီၤသ့ၣ်တဖၣ်န့ၣ် ခးတယူၤဝဲဒၣ်ကျိဝၤ ဒီးဘၣ်ဟးဂီၤဝဲဒၣ်ထံဖိကီၢ်ဖိ ဒူဖိသဝီဖိ ပကတဲလဲၣ် အဟံၣ်အဃီန့ၣ်လီၤ. ဒီးလၢတၢ်လီၢ်ဖဲန့ၣ်န့ၣ် ခဲအံၤန့ၣ် သဝီဖိသ့ၣ်တဖၣ် ကဘၣ်ဂုာ်ကျဲးစၢး တၢ်လၢဒ်သိးအဝဲန့ၣ် ဂၢၢ်သး KNDO သုးရ့ၣ် 6 သ့ၣ်တဖၣ် က ပကတဲတၢ်လၢာ်ဘူၣ်လၢာ်စ့ၤ ဒ်သိးဒီးနဒုးတၢ်ဘျီန့ၣ် တၢ်လၢာ်ဘူၣ်လၢာ်စ့ၤအိၣ်လီၤ. ဒ်သိးတၢ်အီၣ်တၢ်အီမ့ၢ်ဂ့ၤ, ဒီးတၢ်အံးထွဲကွၢ်ထွဲမ့ၢ်ဂ့ၤ, ဒီးအကလုာ်ကလုာ် အဝဲသဝီဖိလၢအအိၣ်ဖဲန့ၣ်သ့ၣ်တဖၣ် ကျဲးစၢးဝဲလီၤ. ဒီးကျဲးစၢးဝဲလၢအဂ့ၤကတၢၢ် အဃိသတးန့ၣ် KNDO အသုးတကပၤဟီန့ၣ် အဝဲဘၣ်ဒိဝဲဒၣ် ခံဂၤန့ၣ် အဝဲ တၢ်ကစီၣ်ကွဲးပာ်ဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. ဒီးပထံၣ်ဘၣ်တကတီၢ်ဃီ ဖဲန့ၣ်န့ၣ် ဒ်သိးလၢသုးအဂၤဒ်သိး PDF, PDF နာ်က့န့ၣ် ပာ်ဖှိၣ်လိာ်အသးဒီး အိၣ်ဃုာ်စ့ၢ်ကီးဝဲဒၣ်ဒီး ဒုးသကိးဝဲဒၣ်တၢ်လၢ တၢ်လီၢ်ဖဲန့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဒူပျၢ်ယၤ တၢ်ကစီၣ်ပာ်ဖျါထီၣ်ဝဲဒၣ် လၢတနံၤညါအံၤန့ၣ်လီၤ. ဒီးဆူညါတခါ အဝဲလၢ စကဲမြို့နယ် စကဲတဲပူၤမ့ၢ်နီၤ, အဝဲပယီၤသုးန့ၣ် ဆၢကတီၢ်ခဲအံၤန့ၣ် အဝဲသူဝဲဒၣ် ဘြ့ယဲၢ်လၢသီတမုၢ်, ဒီးပထံၣ်ဘၣ်လၢဝ့ၢ်တဖျၢၣ်အပူၤန့ၣ် အဝဲ PDF အိၣ်တၢ်လီၢ်မ့ၢ်နီၤ, PDF အိၣ်တၢ်လီၢ်အဃိသတးန့ၣ် အဝဲ ပကတဲလဲၣ်နီၤ, PDF အိၣ်တၢ်လီၢ် အဃိသတးန့ၣ် အဝဲ ပကတဲလၢအဝဲန့ၣ် ပယီၤသုးန့ၣ် ဟဲလၢကဘီယူၤ, ဟဲလၢကဘီယူၤတဘျီဃီဒီး အဝဲတ့ၢ်လီၤဝဲဒၣ်အပှၤ, တ့ၢ်လီၤဝဲဒၣ်အပှၤဘျီန့ၣ် ဟးဖီၣ်ဝဲဒၣ်ထံဖိကီၢ်ဖိ, ဖီၣ်ဝဲဒၣ်ထံဖိကီၢ်ဖိဒီး အဝဲန့ၣ် ခးသံစ့ၢ်ကီးဝဲဒၣ် PDF လွံၢ်ဂၤ လၢတၢ်ကစီၣ်န့ၣ် ဟးထီၣ်ဝဲဒၣ်တနံၤညါအံၤ မ့မ့ၢ်တၢ်ကစီၣ်တခါန့ၣ်န့ၣ် ကွဲးလီၤဒၣ်လၢ ခေတ်သစ် Media အပူၤန့ၣ်လီၤ. ဒီးမ့ၢ်တၢ်တခါလၢပကဘၣ်ပလီၢ်ပာ်သး ဒ်သိးပုၢ်ဝဲၢ်လၢအအိၣ်လၢ ထံဆၢကီၢ်ဆၢသ့ၣ်တဖၣ် တၢ်လီၢ်တၢ်ကျဲန့ၣ်အံၤန့ၣ် ကဘၣ်ပလီၢ်သးထီဘိလီၤ. ပယီၤသ့ၣ်တဖၣ်န့ၣ် မ့ၢ်သိကဘီယူၤ ဒီးခီပညီန့ၣ် ဟဲခးဒၣ်ဝံၤဒီးတ့ၢ်လီၤလိာ်အပှၤန့ၣ် မ့ၢ်ဒၣ်လၢလီၤဘၣ်ယိၣ် ဒီးမ့ၢ်တၢ်လၢ အဝဲသ့ၣ် ကမၤဝဲ အတၢ်ရဲၣ်တၢ်ကျဲၤအိၣ်ဒ်န့ၣ်လီၤ. ဒီးပယီၤန့ၣ် ခဲအံၤဆီတလဲအတၢ်ရဲၣ်တၢ်ကျဲၤ ဒုးယၤ အတၢ်ရဲၣ်တၢ်ကျဲၤဒီဒူၣ်ညါလံန့ၣ် ပတဲသ့ဝဲဒၣ် ဒီးပတဲဝဲဒၣ်ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤခံခါတခါ, ဒီးတၢ်ဂ့ၢ်တၢ်ကျိၤသၢခါတခါန့ၣ် အဝဲတနံၤညါအံၤ ဖဲမဟါတနံၤမ့ၢ်နီၤ, ဖဲမဟါတနံၤန့ၣ် ဖဲလါၡိ လါၡိန့ၣ် ပယီၤ အဝဲန့ၣ် ဒံကိမ့ၢ်နီၤ, ကွဲးဒၣ်ဒံကိ အဝဲအသိဆဲးန့ၣ် ပှၤဖီၣ်တၢ်စုကဝဲၤတဖု လဲၤမၤပိာ်ဖးထီၣ်တၢ်, လဲၤမၤပိာ်ဖးထီၣ်တၢ်အဃိသတးဒီး အဝဲန့ၣ် တၢ်ဘၣ်ဒိဘၣ်ထံးတအိၣ်ဒီဒူၣ်မး, ဒီး နလၢတၢ်ဘၣ်ဒိဘၣ်ထံးအကျါန့ၣ် ပသ့ၣ်ညါလၢပှၤကညီန့ၣ် သံဝဲဒၣ် ကနၣ်သံဝဲဒၣ်န့ၣ် ပှၤခံဂၤ, ဒီးဘၣ်ဒိဝဲဒၣ်ပှၤ 11 ဂၤ, ဒီးပှၤ 11 ဂၤန့ၣ် လဲၤဆှၢဝဲဒၣ်ဆူတၢ်ဆါဟံၣ်, ဒီးအဝဲန့ၣ် မ့မ့ၢ်လၢ ပှၤ အဂၤ ပှၤဂၤ 11 ဂၤန့ၣ် ခဲအံၤန့ၣ် တၢ်တသ့ၣ်ညါလီၤတံၢ်လၢကသံဧါတသံဧါန့ၣ် ပှၤတသ့ၣ်ညါလီၤတံၢ်အီၤဘၣ်န့ၣ် တၢ်ကစီၣ်အါထီၣ်ဒ်ဝဲဒ်န့ၣ်လီၤ. ဒီးတၢ်လီၢ်ဝဲန့ၣ်န့ၣ် ဘၣ်မနုၤလၢအဝဲန့ၣ် ပကတဲလၢ ဘၣ်မနုၤလၢအဝဲန့ၣ် ပှၤဟဲမၤပိာ်ဖးထီၣ်လဲၣ်န့ၣ် တဘျီအခါန့ၣ် အဝဲ အိၣ်ဝဲဒၣ်တၢ်လီၢ်တၢ်ကျဲန့ၣ် ဘူးဒီးအဝဲန့ၣ် KIA ဒီး TNLA စ့ၢ်ကီး, ဒီးလၢ တၢ်ဒ်န့ၣ်အဃိသတးန့ၣ်န့ၣ် ပှၤဟဲဃ့ဝဲဒၣ်တၢ်ခိတၢ်သွဲန့ၣ်တလီၢ်လီၢ်လီၤ. ဟဲဃ့ဝဲဒၣ်တၢ်ခိတၢ်သွဲအဖုအါ အဃိသတးန့ၣ်ဒီး ပှၤလၢဆဲးကစၢ်မ့ၢ်နီၤ, ဆဲးကစၢ်န့ၣ်အဝဲ ပထံၣ်ဘၣ်လၢအဝဲန့ၣ် မ့ၢ်ဟံးဝဲတန့ၢ်ဧါ တဟံးဝဲဘၣ်ဒီး ပတသ့ၣ်ညါဘၣ်. အဃိသတးန့ၣ် ပှၤနုာ်လီၤဒီးမၤဟးဂီၤကွံာ်ဝဲဒၣ် အတၢ်န့ၣ်လီၤ. ဒီးအကစၢ်စ့ၢ်ကီးပာ်ဖျါထီၣ်ဝဲဒၣ် ဒ်န့ၣ်လီၤ. ဒီးလၢပှၤဘၣ်ဒိကျါန့ၣ် ပာ်ဃုာ်စ့ၢ်ကီးဒီးပှၤလဲၤတၢ်ဖိတနီၤန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါ လၢအဝဲ ခေတ်သစ် Media ပာ်ဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. ဒီးတကတီၢ်ဃီ အဝဲန့ၣ် ပထံၣ်ဘၣ်စ့ၢ်ကီးလၢအဝဲန့ၣ် လၢကလံၤစိးထီၣ်ကပၤန့ၣ် တၢ်ဒုးဆူၣ်ဖးဒိၣ်ညါ နာ်က့ဒီး အဝဲပကတဲတၢ်ဘၣ်ဒိဘၣ်ထံးန့ၣ်အိၣ်ဂီၢ်လီၤ, လၢတၢ်သံတၢ်ပှၢ်န့ၣ်အိၣ်ဂီၢ်လီၤ, ဒီးပယီၤသုးနာ်က့န့ၣ် ထီၣ်တပှၢ်တၢၢ်န့ၣ် တၢ်ဘၣ်ဒိဘၣ်ထံးအိၣ်ဂီၢ်လီၤ. အဃိသတးန့ၣ် ပထံၣ်ဘၣ်လၢခဲအံၤန့ၣ် ဒ်သိးအဝဲသုးက့ဃု လီၤဆီသုးက့ဃုန့ၣ် အဝဲထိသုးကျိၤအါတကဲး, ဒီးလၢသုးက့လွံၢ်နာ်က့န့ၣ် ထိသုးကျိၤအါအီၤတကဲး, တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. အဃိသတးန့ၣ် အိၣ်လၢလီၢ်ကံမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ ပသ့ၣ်နီၣ်ဆၢဂ့ၤဆၢဝါလိာ်ပသးလၢတၢ်ထုကဖၣ်န့ၣ်တက့ၢ်. တဟါညါန့ၣ်မ့ၢ်ဝဲဒၣ်တၢ်ကစီၣ်ပှဲၤလီၤ. တၢ်ဘျုး.